ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိ လၢရၤလီၤသးလၢဟီၣ်ခိၣ်ချၢခဲလၢာ်, ခိၣ်နၢ်သရၣ်သမါလၢဂဲၤဆၢထၢၣ်ဒီးဂဲၤလီၤတၢ်လၢအပှၤကလုာ်အဂီၢ်, တၢ်တီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိ လၢလီၤကီဘၣ်လၢကညီ ကအိၣ်ဒီးအကီၢ်သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယဒိးန့ၢ်ဘၣ်တၢ်ကစီၣ် လၢအဟဲထီၣ်ဝဲဒၣ်လၢထံလီၢ်ကီၢ်ပူၤ တၢ်ကစီၣ် ဃိးခါခွံခါ, အကမ့ၢ်တၢ်ကစီၣ်မနုၤလဲၣ်န့ၣ် ပကဒိကနၣ်သကိး, ဒီးတၢ်ကစီၣ်ခီန့ၣ် ဟဲထီၣ်ဝဲဒၣ်လၢ တနီသရံၣ်ကီၢ်ခီ အဝဲန့ၣ် ဆၣ်ကဆီအသုးတြိၤ အဟီၣ်ကဝီၤပူၤ လၢ ဘၣ်တၢ်တီခိၣ်ရိၣ်မဲဒီးဟူးဂဲၤအီၤလၢ သုးခိၣ်အဲၣ်ခွံ ဒီးအသုးမုၢ်သံၣ်ဘိသ့ၣ်တဖၣ်အဟီၣ်ကဝီၤပူၤ လၢအမ့ၢ်ဝဲဒၣ် ဘီချိဒိၣ်ဟီၣ်ကဝီၤ အတၢ်အိၣ်သး အတၢ်ဘၣ်ဂ့ၢ်ဂီၢ်လၢ KTLA ဒီး အဝဲန့ၣ် NCA မုၢ်ကျိၤဝဲၤကွာ် ကရၢလီၤပှီၢ် ကရၢတူၢ်ဃာ်သး အသုးမုၢ်ဒိၣ်သ့ၣ်တဖၣ်အပူၤစု တၢ်ဂ့ၢ်တၢ်ကျိၤလၢတၢ်ဘၣ်ဂ့ၢ်ဂီၢ်သးကဲထီၣ်ခီန့ၣ် အကမ့ၢ်မနုၤလဲၣ်န့ၣ် တၢ်ဂ့ၢ်တၢ်ကျိၤတၢတခါလၢယဒိးန့ၢ်ဘၣ်ခီန့ၣ်န့ၣ် တဲဝဲဒၣ်ဒ်အံၤ, ဖဲအပူၤကွံာ်န့ၣ် ပနၢ်ဟူဘၣ်လၢ အဝဲန့ၣ် သုးက့လွံၢ် NCA အသုးသ့ၣ်တဖၣ်န့ၣ် ဖီၣ်ဝဲဒၣ်ဒူဖိသဝီဖိ လၢတၢ်မဲထးသဝီဒီးဖီၣ်တီၢ်သဝီသ့ၣ်တဖၣ်န့ၣ် ပှၤလၢအမ့မ့ၢ်ဝဲဒၣ်ဖါတံၢ်ပိၤဒီး ပှၤလၢဘၣ်တၢ်ဖီၣ်အီၤလၢဖီၣ်တီၢ်သဝီသ့ၣ်တဖၣ်န့ၣ် တဲဝဲဒၣ် ကရၢလၢအတူၢ်ဃာ်သး NCA အသုးသ့ၣ်တဖၣ်န့ၣ် ဘျၣ်လီၤက့ၤအဝဲသ့ၣ်လံ တဲဝဲဒၣ်. ဘၣ်ဆၣ်ဒီး တဲဝဲဒၣ် ကဘၣ်မၤန့ၢ် မုၢ်ကျိၤဝဲၤကွာ် ကရၢလီၤပှီၢ်အသုး အတၢ်မၤ ကဘၣ်ဃုသ့ၣ်ညါဝဲဒၣ် KTLA အဂ့ၢ်အကျိၤ ဒီးကဘၣ်ဆှၢဒုးသ့ၣ်ညါန့ၢ်ဝဲဒၣ် အဝဲန့ၣ် NCA မုၢ်ကျိၤဝဲၤကွာ် ကရၢလီၤပှီၢ်အသုးမုၢ်ဒိၣ်သ့ၣ်တဖၣ် အတၢ်ကစီၣ် အတၢ်အိၣ်သးန့ၣ်လီၤ. အခီပညီန့ၣ် ဘၣ်ဃုသ့ၣ်ညါဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ် အတၢ်အိၣ်သးဒ်လဲၣ်ဒ်လဲၣ်န့ၣ် ပှၤလၢဘၣ်ဖီၣ်သ့ၣ်တဖၣ်န့ၣ် ဘၣ်တၢ်ဘျၣ်လီၤက့ၤအီၤလံ. နာ်က့န့ၣ် ပှၤသ့ၣ်တဖၣ်န့ၣ် ကဘၣ်ဃုသ့ၣ်ညါဝဲတၢ်ဂ့ၢ်တၢ်ကျိၤဒ်န့ၣ်ဒီး ကဘၣ်ဒုးသ့ၣ်ညါဝဲဒၣ် NCA အသုး သုးက့လွံၢ်အသုးသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢတခါ တၢ်ဂ့ၢ်ခံခါတခါခီန့ၣ်န့ၣ် တၢ်မဲထးသဝီဖိန့ၣ် တဲဝဲဒၣ် ဘၣ်တၢ်ဆီၣ်သနံးအီၤ, ဘၣ်တၢ်ဆီၣ်သနံးအီၤဒ်လဲၣ်န့ၣ် တၢ်လၢမီပထြုၣ်သဝီခီန့ၣ်န့ၣ် အဝဲန့ၣ်ကၠီကၢလၢာ်န့ၣ် အိၣ်ဝဲဒၣ်ဖဲမီပထြုၣ်သဝီန့ၣ် ဒီးကၠီကၢလၢာ်ခီန့ၣ်န့ၣ် အဝဲဒၣ်တီခိၣ်ရိၣ်မဲဝဲဘၣ်ဃးလၢ မုၢ်ကျိၤဝဲၤကွာ်အသုး NCA အသုးသ့ၣ်တဖၣ် လၢတၢ်န့ၣ်အဃိဒီး မီပထြုၣ်အသဝီန့ၣ် တဲဝဲဒၣ် ပှၤတၢ်မဲထးသဝီဖိ မ့ၢ်လဲၤပှ့ၤအီၤတၢ်န့ၣ် အဝဲသ့ၣ်ဆီၣ်သနံးဝဲလၢ တဆါအီၤန့ၢ်ဝဲအတၢ်အီၣ်ဘၣ်. ဒီးတကးဘၣ်န့ၣ် အဝဲသ့ၣ်မ့ၢ်လဲၤပိာ်အီၤဟု, မ့ၢ်လဲၤပိာ်အီၤဘု, တၢ်လၢဘုန့ၣ် ပှၤမၤလီၤတရူးဝံၤန့ၣ် ပှၤကဘၣ်လဲၤပိာ်ဒီးစဲး, မ့မ့ၢ်လၢဂံၢ်လၢပျၢၤန့ၣ် ပှၤဆူလၢစုသ့ၣ် ပှၤပိာ်လၢစု, ပှၤပိာ်ဒီးဆိပိာ်သ့ၣ် ပှၤဆူဒီးလၢဆၢသ့ၣ် လၢကျံသ့ၣ်အၢန့ၣ် ခဲခဲခီန့ၣ် အဝဲသ့ၣ်လဲၤပိာ်ဝဲဒီးစဲးန့ၣ် လၢမီပထြုၣ်န့ၣ် မီပထြုၣ်တပိာ်န့ၢ်အဝဲသ့ၣ်ဒီးစဲးဘၣ်န့ၣ်လီၤ. အခီပညီန့ၣ် ပှၤတၢ်မဲထးသဝီဖိန့ၣ် လဲၤပှ့ၤအီၤတၢ်လၢမီပထြုၣ်အသဝီန့ၣ် ပှၤတဆါအီၤန့ၢ်တၢ်ဘၣ်, လဲၤပိာ်အီၤဘုနာ်က့န့ၣ် ပှၤတပိာ်န့ၢ်ဘၣ်. ဘၣ်မနုၤဃိလဲၣ်န့ၣ် တၢ်မဲထးသဝီန့ၣ် ခီဖျိလၢ KTLA သုးခိၣ်ဆဲးဘျါဂဲၤဆၢထၢၣ်ဒီးဖဲန့ၣ်အဆိကတၢၢ်အဃိန့ၣ်န့ၣ် အဝဲသ့ၣ်ပာ်ပနီၣ်ဝဲဒၣ်လၢသဝီတၢ်မဲထးသဝီန့ၣ်လၢဒုၣ်ဒါန့ၣ်လီၤ. လၢတၢ်န့ၣ်အဃိဒီး အဝဲသ့ၣ်တဆါအီၤန့ၢ်အတၢ်ဘၣ် ဒီးတပိာ်အီၤန့ၢ်ဝဲအဘုဘၣ်န့ၣ်လီၤ. တၢ်ဂ့ၢ်ခံခါတခါ, ဒီးတၢ်ဂ့ၢ်သၢခါတခါခီန့ၣ်န့ၣ် ဖဲကီၢ်သူလ့ၤသုးမုၢ်ဒိၣ် အဝဲခးဝဲကရၢလီၤပှီၢ်အသုး ယ့လးဒီးအပှၤဖဲလုၢ်ခရံာ်ချီ အဝဲသ့ၣ်သးထီၣ်မၢဝဲအပှၤဟးဒီး လီၤမ့ၣ်ပိၢ်လၢပှၤသဝီဖိအခုးကျဲ ဒီးမၤပျံၤမၤဖုးသဝီဖိန့ၣ်လီၤ. အန့ၣ်န့ၣ် မ့ၢ်ဝဲဒၣ်ယ့လး တဲဝဲဒၣ် တၢ်ဘီကီးဒီးကၠီၤဒါဒါ ဖဲအပူၤကွံာ်န့ၣ် ပနၢ်ဟူဘၣ်လၢ အဝဲန့ၣ် ကရၢလီၤပှီၢ်အသုး NCA အသုးန့ၣ် KTLA ခးဝဲဒၣ်ဖဲ လၢဃီကစၢၢ်တဲဝဲဒၣ် လၢခရံာ်ခီ တၢ်လီၢ်ဝဲန့ၣ်ကိးဝဲလၢလၢခရံာ်ခီ, ဖဲလၢခရံာ်ခီန့ၣ် ဝံၤအလီၢ်ခံန့ၣ် ယ့လးခီန့ၣ်သးထီၣ်ဒီး မၢဝဲဒၣ်အပှၤသ့ၣ်တဖၣ်န့ၣ် ဟးဒိးလီၤဝဲဒၣ်မ့ၣ်ပိၢ်လၢ သဝီဖိသ့ၣ်တဖၣ်အခုးကျဲဒီး မၤပျံၤမၤဖုးဝဲဒၣ်သဝီဖိန့ၣ်လီၤ. ပှၤလၢအမၤပျံၤမၤဖုးဝဲဒၣ်သဝီဖိဒီးပှၤလၢအမၢဝဲဒၣ် အပှၤသ့ၣ်တဖၣ်ဟးဒိးလီၤမ့ၣ်ပိၢ်န့ၣ် မ့ၢ်ဝဲဒၣ်ယ့လး တၢ်ဘီကီၢ်ဒီးကၠီၤဒါဒါန့ၣ်လီၤ တဲဝဲဒၣ်. တၢ်ဂ့ၢ်သၢခါတခါ, ဒီးပကလဲၤလၢတၢ်ဂ့ၢ်လွံၢ်ခါတခါ, တၢ်ဂ့ၢ်လွံၢ်ခါတခါခီန့ၣ် တဲဝဲဒၣ်ဒ်အံၤ, ခဲအံၤန့ၣ် ကၠီၤဒါဒါဒီးအပှၤန့ၣ် အိၣ်လၢမီပထြူးသဝီပူၤန့ၣ်လီၤ တဲဝဲဒၣ်. ပှၤလၢလူၤဃုသ့ၣ်ညါန့ၢ်ဝဲတၢ်ကစီၣ်ဒီးတၢ်ဘံၣ်တၢ်ဘၢလၢ ကရၢတူၢ်ဃာ်သးအသုးမုၢ်ဒိၣ်အဂီၢ်န့ၣ် မ့ၢ်ဝဲဒၣ် ဂ့ၤန့ၢ်ထူဒီးကၠီကၢလၢၢ်န့ၣ်လီၤ. ဂ့ၤန့ၢ်ထူဒီး ယသ့ၣ်ညါဒီးသကိးဒီးယၤလီၤ. ပကိးလိာ်သးလၢ ခွါဂ့ၤခွါဂ့ၤနာ်က့ အဝဲနာ်က့ကိးယၤလၢခွါသး, ဒီးကၠီကၢလၢၢ်နာ်က့သ့ၣ်ညါလိာ်သးဒီးယၤ. တၢ်ဂ့ၢ်တခါအံၤန့ၣ် တုၤမ့ၢ်လၢယမ့ၢ်ဘၣ်ကိးထီၣ်ပှၤမံၤန့ၣ် ယဆိကမိၣ်အီၤလဲၤဖးယံၤ, ဘၣ်မနုၤဃိလၢတၢ်ဘၣ်ကဲထီၣ်သးဒ်အံၤလဲၣ်န့ၣ် ခီဖျိလၢ ပကတဲလဲၣ်, တၢ်လၢသုးမုၢ်ဒိၣ်န့ၣ် အိၣ်ဒီးအတၢ်သိၣ်တၢ်သီ, သုးမုၢ်ဒိၣ်န့ၣ် အိၣ်ဒီးအတၢ်အၢၣ်လီၤအီလီၤ, လၢအဝဲသ့ၣ် ပကတဲလဲၣ်, သုးမုၢ်ဒိၣ် တဖုဂ့ၤတဖုဂ့ၤလၢအနၢၣ်လီၤမၤ တၢ်လၢအထံကီၢ်ဒီးပှၤကလုာ်အဂီၢ်န့ၣ် အိၣ်ဒီးတၢ်အၢၣ်လီၤအီလီၤ, အိၣ်ဒီးတၢ်အၢၣ်လီၤအီလီၤန့ၣ် ကဘၣ်တီဒီးခိၣ်နၢ်, ကဘၣ်တီဒီးမူဒါ, ကဘၣ်တီဒီးတၢ်ဖံးတၢ်မၤ, အဝဲသ့ၣ်အိၣ်ဒီးသ့ၣ်စၢ်အီသ့ၣ်စၢ်ထံအီတၢ်အၢၣ်လီၤအီလီၤအထံဒ်န့ၣ်, လၢတၢ်န့ၣ်အဃိဒီး မုၢ်နံၤခံကတၢၢ်ခီန့ၣ် တုၤလၢခိၣ်နၢ်သ့ၣ်တဖၣ်လဲၤကျဲမ့ၢ်ကမၣ်ဒီး ပကတဲလၢအဝဲသ့ၣ်နာ်က့လဲၤကျဲကမၣ်, ခိၣ်နၢ်သ့ၣ်တဖၣ်မ့ၢ်ဘျုးဒီး အဝဲသ့ၣ်နာ်က့ဘၣ်ဘျုးပိာ်ထွဲခိၣ်နၢ်အခံ, အန့ၣ်တမ့ၢ်လၢပတဲဆါလိာ်သးဘၣ်. ခီဖျိလၢဘၣ်မနုၤလဲၣ် အၢၣ်လီၤသးလၢ ကဘၣ်တီဒီးခိၣ်နၢ် ကဘၣ်တီဒီးမူဒါဒီးတၢ်ဖံးတၢ်မၤ, ခိၣ်နၢ်မ့ၢ်ဘျုးဒီး အဝဲသ့ၣ်ဘၣ်ဘျုးပိာ်ထွဲခိၣ်နၢ်ခံန့ၣ်, ခိၣ်နၢ်မ့ၢ်နဲၣ်လီၤတၢ်လၢတဘၣ်ဘျီးဘၣ်ဒါဘၣ်ဒီး အဝဲသ့ၣ်ဘၣ်မၤလူၤပိာ်မၤထွဲဝဲဒၣ်တၢ်လၢတဘၣ်ဘျီးဘၣ်ဒါဘၣ်န့ၣ်, လၢတၢ်န့ၣ်အဃိ တၢ်လၢယအဲၣ်ဒိးတဲအါထီၣ်လၢအဂ့ၢ်တစဲးဖိန့ၣ်မ့ၢ်ဒ်အံၤ, ခဲခဲအံၤန့ၣ် ပမ့ၢ်ကွၢ်ကဒါက့ၤဒ်သိးသုးက့လွံၢ်န့ၣ် မတၤတီခိၣ်ရိၣ်မဲလဲၣ်. သုးက့လွံၢ်အသုးက့ခိၣ်န့ၣ်မ့ၢ်ဝဲဒၣ်သုးခိၣ်ဖိလ့, ဒီးသုးက့လွံၢ်အဒုးယၤခိၣ်န့ၣ်မ့ၢ်ဝဲဒၣ်သုးခိၣ်လ့သ့, ဒီးသုးက့လွံၢ်အ နဲၣ်ရွဲၣ်ဘၣ်ဃးလၢပဒိၣ်ပၢပြးတကပၤန့ၣ်မ့ၢ်မတၤလဲၣ် ပဒိၣ်အဲၣ်နၤသ့ၣ်အဖုန့ၣ်, ပှၤသ့ၣ်တဖၣ်န့ၣ်အလီၢ်ခံန့ၣ်မတၤအိၣ်လဲၣ်. ပှၤသ့ၣ်တဖၣ်ဝဲန့ၣ်အလီၢ်ခံန့ၣ် ဖုဘီကၠီၣ်ဟဲသ့ၣ် ဖုကၠီၣ်နံၣ်သ့ၣ်အိၣ်, လၢဖုကၠီၣ်နံၣ်သ့ၣ် ဖုဘီကၠီၣ်ဟဲသ့ၣ်အလီၢ်ခံန့ၣ်မတၤအိၣ်လဲၣ်. မ့ၢ်ဝဲဒၣ်ဖုကွဲၤထူဝ့သ့ၣ်, မ့ၢ်ဝဲဒၣ် အဝဲန့ၣ်ပဒိၣ်တၢ်ဒိၣ်မူသ့ၣ် မ့ၢ်ဝဲဒၣ်ပဒိၣ်သ့ၣ်တဖၣ်န့ၣ် ပှၤလၢမၤသကိးတၢ်ဒီးဒုၣ်ဒါ ပှၤလၢအမၤကတၢၢ်ကွံာ်ဝဲဒၣ်တၢ်ပၢၢ်ဆၢသ့ၣ်တဖၣ်န့ၣ် ဖီၣ်ပျံၤအဝဲသ့ၣ် အိၣ်လၢအဝဲသ့ၣ်အလီၢ်ခံ, လၢတၢ်န့ၣ်အဃိဒီး ဘၣ်မနုၤအဃိလၢတၢ်အိၣ်သးဒ်အံၤန့ၣ် ပှၤလၢသ့ၣ်ညါလိာ်သးဒီးပှၤသ့ၣ်တဖၣ်န့ၣ် ဘၣ်မနုၤအဃိလၢဘၣ်မၤအသကဲးပဝးဒ်အံၤလဲၣ်န့ၣ် ခီဖျိလၢဒိကနၣ်ဝဲဒၣ် ခိၣ်နၢ်လၢအမၤသကိးဒီးဒုၣ်ဒါသ့ၣ်တဖၣ်အတၢ်နဲၣ်လီၤအဃိန့ၣ် တၢ်ဘၣ်ကဲထီၣ်သးဒ်အံၤ, လၢတၢ်န့ၣ်အဃိဒီး တၢ်လၢယအဲၣ်ဒိးတဲခီန့ၣ် တၢ်မၤတမံၤလၢပကမၤန့ၣ် မ်ပကကွၢ်ထံကွၢ်ဆးဒီး ယတၢ်မၤအံၤန့ၣ်န့ၣ် မ့ၢ်တၢ်မၤထီဒါက့ၤယပှၤကလုာ်ဧါ, ယမၤတၢ်ဝဲအံၤန့ၣ် ယမ့ၢ်နၢၤဘၣ်ဖုး KTLA သၢပျၢၤ, ယတၢ်ကူၣ်ထီၣ်ဖးလီၤလၢယကမၤသံမၤဝီက့ၤ KTLA ဝဲန့ၣ် ယမၤသံမံၤလၢာ်န့ၣ် ယကျဲအံၤကကတၢၢ်ဖဲလဲၣ် ယဖီတၢၣ်န့ၣ်ကအိၣ်ဖဲလဲၣ်န့ၣ် မ်ပကကွၢ်ထံကွၢ်ဆးသကိးဒီး အါန့ၢ်မ့ၢ်ပတၢ် ပတၢ်ဟ့ၣ်ပလီၢ်ဘၣ်လိာ်သးန့ၣ်လီၤ. ဒီးတၢ်ဂ့ၢ်ယဲၢ်ခါတခါခီန့ၣ် တဲဝဲဒၣ်ဒ်အံၤ, မီပထြူးတဲဝဲဒၣ် ဖါတံၣ်ပျီၢ်န့ၣ် ကရၢလီၤပှီၢ် NCA အသုး ဟ့ၣ်လီၤဝဲဒီးစဲးကတိၤတၢ်တဖျၢၣ် ဒီးဟ့ၣ်လီၤဝဲဒၣ်မူဒါတခါ လၢ NCA သုးမုၢ်ဒိၣ်သ့ၣ်တဖၣ်အဂီၢ်, ဒီးမ့မ့ၢ်အဖိခွါတခီန့ၣ် တဲဝဲဒၣ် မ့မ့ၢ်အဖိခွါ ကၠီၤဝါယူၤတခီန့ၣ် တဲဝဲဒ်အံၤ, ပှၤလၢမ့ၢ်အဲၣ်ဒိးအမဲလီၤတြူန့ၣ် ဟဲကဲ KTLA အသုးန့ၣ်, အန့ၣ်နာ်က့န့ၣ် တၢ်ဂ့ၢ်တမံၤဃီလီၤ. ဖါတံၣ်ပျီၢ်ယသ့ၣ်ညါ အဖိခွါကၠီၤဝါယူၤနာ်က့ယသ့ၣ်ညါ, ဘၣ်မနုၤအဃိလၢတၢ်အိၣ်သးဘၣ်ကဲထီၣ်ဒ်အံၤလဲၣ်န့ၣ်န့ၣ်, ခီဖျိလၢ အဝဲသ့ၣ်အလီၢ်ခံန့ၣ် ပှၤလၢမၤသကိးဒီးဒုၣ်ဒါသ့ၣ်တဖၣ်န့ၣ် ဟံးစုနဲၣ်ကျဲအဝဲသ့ၣ်ဒီးနဲၣ်လီၤအဝဲသ့ၣ်အဃိန့ၣ်န့ၣ် ဘၣ်ဟဲက့ၤထီဒါလီၤက့ၤသး, လၢတၢ်န့ၣ်အဃိဒီး ယအဲၣ်ဒိးတဲဘၣ်ဝဲဒၣ်ဖါတံၢ်ပျီ ဒီးအဝဲန့ၣ်အဖိခွါကၠီၤဝါယူၤ, တၢ်မၤလၢသုမၤဝဲအံၤန့ၣ် ဟ့ၣ်တၢ်အဒိလီၤ. သုကူၣ်သံကူၣ်ဟါမၢ်ဝဲဒၣ် KTLA အံၤန့ၣ် မ့ၢ်ဟါမၢ်လၢာ်လံဒၣ်ကယၢၢ်န့ၣ်န့ၣ် သုတၢ်လဲၤကျဲအံၤန့ၣ် ကကတုာ်ဖဲလဲၣ်ဒီး သုဖီဒုးန့ၣ်ကအိၣ်ဖဲလဲၣ်. သုဖီဒုးန့ၣ် အိၣ်ဝဲဒၣ်လၢအကတၢၢ်န့ၣ် အိၣ်ဝဲဒၣ်လၢ တၢ်ကက့ၤကဲထီၣ်က့ၤဝဲဒၣ် federal တၢ်က့ၤပာ်ဖှိၣ်မၤသကိးက့ၤတၢ်ဒီး ပယီၤသုးမီၤစိရိၤ လၢတၢ်ကဘၣ်က့ၤကဲထီၣ်က့ၤဝဲဒၣ် သုးမုၢ်ဒိၣ်တဖုဃီ လၢကညီဖိတကလုာ်အံၤ တအိၣ်လၢၤဘၣ်ဒီး ကကဲထီၣ်က့ၤဝဲဒၣ် ပယီၤအကလုာ် ပယီၤသုးမီၤစိရိၤအသုးမုၢ်ဒိၣ်န့ၣ်လီၤ. ယအဲၣ်ဒိးတဲပျးဘၣ်ဝဲဒၣ် ဖါတံၢ်ပျီဒီးအဖိခွါဒ်န့ၣ်န့ၣ်လီၤ. ဒီးပကလဲၤကဒါက့ၤဒီးလၢတၢ်ဂ့ၢ်ဃု, တၢ်ဂ့ၢ်နီၣ်ဂံၢ်ဃုန့ၣ် တဲဝဲဒၣ်ဒ်အံၤ, ဆီဖါနီၣ် ကၠီကလုၢ်အယီၤဖး လၢဘၣ်တၢ်သ့ၣ်ညါအီၤလၢ စီၤအံစဲးန့ၣ် အတၢ်မၤလၢအပူၤကွံာ်လၢဃုသ့ၣ်ညါဝဲဒၣ် KTLA အဂ့ၢ်အကျိၤဒီးဆှၢန့ၢ်ဝဲဒၣ် NCA ကရၢဒူၣ်ဃာ်သးအသုးမုၢ်ဒိၣ်သ့ၣ်တဖၣ်အတၢ်ဂ့ၢ်တၢ်ကျိၤန့ၣ် တဲဝဲဒၣ် မၤဒၣ်တၢ်ဝဲလီၤ. အခီပညီန့ၣ် လၢအပူၤကွံာ်န့ၣ် ပနၢ်ဟူဘၣ်တဘျီလံလၢ ဆီဖါနီၣ်န့ၣ် အဝဲန့ၣ်မၤသကိးဒီး NCA အသုး ဒီးလူၤဃုသ့ၣ်ညါဝဲဒၣ် KTLA အဂ့ၢ်အကျိၤ, ဒီးခဲခဲအံၤန့ၣ်န့ၣ် တဲဝဲဒၣ် အတၢ်မၤဝဲန့ၣ်န့ၣ် မၤဒၣ်တၢ်ဝဲလီၤ တဲဝဲဒၣ်. ဒီးခဲခဲအံၤန့ၣ် တဲဝဲဒၣ် အါထီၣ်ကဒီးလၢနီၢ်ဘဲဝါတဂၤန့ၣ်လီၤ. နီၢ်ဘဲဝါလၢအအိၣ်လၢတၢ်မဲထးသဝီန့ၣ် မ့မ့ၢ်ဆီဖါနီၣ်န့ၣ် ကဲန့ၢ်ယ့လးအတၢ်မဲာ်ချံနီၢ်နီၢ်လီၤ. အဲၣ်ဒိးတဲဝဲဒ်အံၤ, လၢအပူၤကွံာ်န့ၣ် ဆီဖါနီၣ်န့ၣ် ကဲန့ၢ်ဝဲဒၣ် အဝဲန့ၣ် NCA တၢ်ဘံၣ်တၢ်ဘၢ ဒီးဆှၢန့ၢ်ဝဲဒၣ်တၢ်ကစီၣ်, ဒီးခဲခဲအံၤခီန့ၣ် အါထီၣ်ဝဲဒၣ်ဒီးနီၢ်ဘဲဝါတဂၤဒ်အံၤ တဲဝဲဒၣ်. နီၢ်ဘဲဝါခီန့ၣ် မ့ၢ်ဝဲဒၣ်နီၢ်ဘဲဝါလၢတၢ်မဲထးသဝီန့ၣ် တဲဝဲဒၣ်. ဒီးမ့မ့ၢ်ဆီဖါနီၣ်ခီန့ၣ် တဲဝဲဒၣ် ကဲန့ၢ်ဝဲဒၣ်ယ့လးအတၢ်မဲာ်ချံနီၢ်နီၢ်န့ၣ်လီၤ. တၢ်ဂ့ၢ်ဃု, ဒီးပကလဲၤလၢတၢ်ဂ့ၢ်နွံ, တၢ်ဂ့ၢ်နီၣ်ဂံၢ်နွံန့ၣ် တဲဝဲဒၣ်ဒ်အံၤ, တၢ်ဂ့ၢ်နီၣ်ဂံၢ်နွံတခါအံၤဒုး လီၤပာ်သူၣ်ပာ်သးအါတစဲးဖိ, တဲဝဲဒ်အံၤ, တၢ်ဒုးမ့ၢ်ကဲထီၣ်လၢ သဝီပူၤန့ၣ် ဖဲကကဲထီၣ်တကျိၤ, ဖဲကကဲထီၣ်သဝီတဖျၢၣ်ဖျၢၣ်, ဖဲကကဲထီၣ်တတီၤဂ့ၤတတီၤဂ့ၤန့ၣ် NCA ကရၢဒူၣ်ဃာ်သးအသုး ကမၤဝဲဒၣ်တၢ်မဲထးသဝီန့ၣ်လၢအပျိာ်လီၤ တဲဝဲဒၣ်. အခီပညီအဲၣ်ဒိးတဲဝဲဒၣ်ဒ်အံၤ, တၢ်ဒုးတၢ်ယၤန့ၣ်တဘၣ်ကဲထီၣ်လၢသဝီပူၤဘၣ်. တၢ်ဒုးတၢ်ယၤမ့ၢ်ကဲထီၣ်လၢသဝီပူၤန့ၣ် ကွၢ်ဖဲကကဲထီၣ်တတီၤတီၤလီၤ. ကကဲထီၣ်လၢလုၢ်တၢ်ပူၤဧါ, ကကဲထီၣ်လၢဃိးထံဧါ, ကကဲထီၣ်လၢကထီန့ၢ်ဧါ, ကကဲထီၣ်လၢမီသခွါ, ကကဲထီၣ်လၢဖီတီၢ်, ကွၢ်ဖဲကကဲထီၣ်တတီၤတီၤန့ၣ် ကဲထီၣ်တသ့ဘၣ်. မ့ၢ်ကဲထီၣ်န့ၣ် NCA အသုးသ့ၣ်တဖၣ်န့ၣ် ကမၤဝဲဒၣ်တၢ်မဲထးသဝီန့ၣ် တုၤလၢအပျိာ်လီၤ တဲဝဲဒၣ်. လၢတၢ်န့ၣ်အဃိဒီး ပှၤလၢအဟ့ၣ်ထီၣ်ယၤတၢ်ကစီၣ်တဂၤခီန့ၣ် တဲဝဲဒ်အံၤ, တၢ်လၢတၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်သ့ထဲလၢ KTLA ဒီး အဝဲန့ၣ် NCA အသုး ကဒဲကဒဲတကးဘၣ်. ပှၤလၢအဖီၣ်တၢ်စုကဝဲၤလၢအဂုၤအဂၤနာ်က့ ဒ်သိး PDF သ့ၣ်မ့ၢ်ဂ့ၤ မတၤသ့ၣ်မ့ၢ်ဂ့ၤန့ၣ် တၢ်ဒုးတၢ်ယၤမ့ၢ်ကဲထီၣ်ဘၣ်ဖုးန့ၣ် ကဲထီၣ်ဝဲသ့လီၤ. လၢတၢ်န့ၣ်အဃိဒီး တၢ်ဒုးမ့ၢ်ကဲထီၣ်တကျိၤဂ့ၤတကျိၤဂ့ၤန့ၣ် ကဟဲက့ၤမၤတၢ်မဲထးသဝီတုၤလၢအပျိာ်န့ၣ် အခီပညီအလီၢ်တအိၣ်ဘၣ်. အခီပညီတမ့ၢ်ကျဲလၢအဘၣ်ဘၣ်. အဲၣ်ဒိးတဲဝဲဒ်န့ၣ် ပကသ့ပာ်သူၣ်ပာ်သးတၢ်ဂ့ၢ်တခါအံၤ ဒီးပကလဲၤကဒါက့ၤဒီးလၢတၢ်ဂ့ၢ်တၢ်ကျိၤနီၣ်ဂံၢ်ဃိး, တၢ်ဂ့ၢ်တၢ်ကျိၤနီၣ်ဂံၢ်ဃိးန့ၣ် တဲဝဲဒ်အံၤ, ခဲခဲအံၤန့ၣ် တၢ်မဲထးအတၢ်အိၣ်ဖှိၣ်သရၣ်, သရၣ်ဃနီၣ်န့ၣ် တကဲတၢ်အိၣ်ဖှိၣ်သရၣ်လၢၤဘၣ်. တၢ်မဲထးအတၢ်အိၣ်ဖှိၣ်သရၣ်န့ၣ် အမံၤလၢသရၣ်ဃနီၣ်, သရၣ်ဃနီၣ်န့ၣ် တကဲတၢ်အိၣ်ဖှိၣ်သရၣ်လၢၤဘၣ် တဲဝဲဒၣ်. မ့ၢ်လၢအတၢ်အိၣ်ဖှိၣ်ဖိန့ၣ် ကဲကီၢ်သူလ့ၤသုးမုၢ်ဒိၣ် ထဲဝဲတန့ၢ်ဘၣ်အဃိ အဝဲတကဲတၢ်အိၣ်ဖှိၣ်သရၣ်လၢၤဘၣ်. ဒီးလၢယတၢ်ထံၣ်ဃီဒီး နမ့ၢ်တကဲတၢ်အိၣ်ဖှိၣ်သရၣ်လၢၤဘၣ်နာ်က့ ဂ့ၤလီၤမး နဃုကျဲတဘိ နဃုထၢကျဲတဘိန့ၣ် စးထီၣ်လၢ KTLA ကီၢ်သူလ့ၤသုးမုၢ်ဒိၣ်ကဲထီၣ်ဒီးတြီဝဲလီၤ. မ့ၢ်လၢတြီဝဲတန့ၢ်အဃိ ကဟးထီၣ်ကွံာ်ဒီး ကလဲၤအိၣ်လၢယိၤကီၢ်လီၤ. အခီပညီန့ၣ် ကးဒီးလၢ KTLA ကီၢ်သူလ့ၤသုးမုၢ်ဒိၣ် ကရၢကရိဒီး ကးဒီးသးသီသီန့ၣ် အဝဲခီတြီဝဲလီၤ. ခီတြီဝဲဒီး ခီဖျိလၢတြီဝဲတန့ၢ်ဘၣ်အဃိန့ၣ်န့ၣ် အဝဲဒၣ်ဟးထီၣ်ဝဲလၢတၢ်အိၣ်ဖှိၣ်သရၣ်အလီၢ်ဒီး ကလဲၤအိၣ်က့ၤဝဲဒၣ်လၢယိၤကီၢ်န့ၣ်လီၤ. ကျဲတဘိလၢနဃုထၢအံၤန့ၣ် ယထံၣ်စၢၤနၤလၢ တကမၣ်စ့ၢ်ကီးဘၣ်. ဘၣ်မနုၤလဲၣ်န့ၣ် လၢနတၢ်အိၣ်ဖှိၣ်ဖိအကျါ နမ့ၢ်ထဲအီၤ နမ့ၢ်တြီအီၤ နမ့ၢ်တဲကဒံတဲကဒါအီၤဒ်အံၤဒ်နုၤဒီး လၢတၢ်န့ၣ်အဃိဒီး နဲနာ်က့ဒီး နမ့ၢ်သ့ၣ်ညါဆိလီၤနသးကါန့ၣ်ခီဒီး ကမ့ၢ်ကျဲလၢ ပထံၣ်စၢၤ ပထံၣ်ဃုာ်ဒီးနၤလၢ တမ့ၢ်လၢအကကမၣ်စ့ၢ်ကီးဘၣ်န့ၣ်လီၤ. ပအဲၣ်ဒိးတဲလိာ်သးဒ်န့ၣ် လၢတၢ်န့ၣ်အဃိဒီး ဘၣ်မနုၤဃိလၢ အဝဲန့ၣ် တၢ်မဲထၣ်အတၢ်အိၣ်ဖှိၣ်သရၣ် သရၣ်ဃုနီၣ်န့ၣ် ဟးထီၣ်ဝဲလၢ တၢ်အိၣ်ဖှိၣ်သရၣ်အလီၢ်ဒီး ထဲအတၢ်အိၣ်ဖှိၣ်ဖိတန့ၢ်ဘၣ်လဲၣ်န့ၣ် သရၣ်ဃုနီၣ်အယီၤဖးလၢအမ့ၢ်ဝဲဒၣ် သုးခိၣ်ဆဲးဘျါန့ၣ် ဒီးယီၤဖးဒီးသရၣ်ဃုနီၣ်ဝဲန့ၣ် ခီဖျိလၢ သုးခိၣ်ဆဲးဘျါန့ၣ်ခီန့ၣ် အိၣ်ဝဲဒၣ်ဖဲတၢ်မဲထၣ်သဝီန့ၣ် ဒီးကရၢကရိဝဲဒၣ်တၢ်မဲထၣ်န့ၣ် န့ၢ်ဝဲဒၣ်ဒီသဝီညါပတဲသ့လီၤအဃိဒီး NCA အသုးသ့ၣ်တဖၣ်န့ၣ် မုၢ်ကျိၤဝဲၤကွာ်ကရၢလီၤပှီၢ်ကရၢတူၢ်ဃာ်သးအသုးသ့ၣ်တဖၣ်န့ၣ် ပာ်ပနီၣ်ဝဲဒၣ်သဝီတဖျၢၣ်ဝဲန့ၣ်လၢ KTLA န့ၣ်လၢအမ့ၢ်ဝဲဒၣ်ဒုၣ်ဒါန့ၣ်လီၤ. လၢတၢ်န့ၣ်အဃိဒီး NCA အသုးသ့ၣ်တဖၣ်န့ၣ် တဲဝဲဒၣ်လၢ တၢ်ဒုးမ့ၢ်ကဲထီၣ်ထီဒီးကျိၤ မ့ၢ်ကဲထီၣ်တတီဂ့ၤတတီဂ့ၤ တကျိၤဂ့ၤတကျိၤဂ့ၤ သဝီတဖျၢၣ်ဂ့ၤတဖျၢၣ်ဂ့ၤန့ၣ် တၢ်မဲထၣ်သဝီန့ၣ် ပကမၤလၢအပျိာ်လီၤ တဲဝဲဒၣ်. လၢတၢ်န့ၣ်အဃိဒီး လၢတၢ်ဂ့ၢ်တၢ်ကျိၤနီၣ်ဂံၢ်ခွံခီန့ၣ် ယတဲ ယအဲၣ်ဒိးတဲအီၤဒ်အံၤ တၢ်ဂ့ၢ်တၢ်ကျိၤနီၣ်ဂံၢ်ခွံန့ၣ် ယအဲၣ်ဒိးတဲအီၤဒ်အံၤန့ၣ် တၢ်လီၢ်တတီၤဂ့ၤတတီၤဂ့ၤ ယအဲၣ်ဒိးဃ့ကညးဝဲဒၣ်ကီၢ်သူလ့ၤသုးမုၢ်ဒိၣ် အခိၣ်အနၢ်အပှၤဘၣ်မူဘၣ်ဒါသ့ၣ်တဖၣ် တၢ်လီၢ်လၢတၢ်ဘံဘူကၠီၤဃာ်နၤအလီၢ်ဒီး တၢ်လီၢ်လၢ အဝဲန့ၣ် ပှၤလၢမၤသကိးဒီးဒုၣ်ဒါသ့ၣ်တဖၣ် ဘံဘူကၠီၤဃာ်နၤအလီၢ်ဒီး တၢ်ကိးလံာ်ကိးလိ တၢ်ကမံကမီၤဒီးတၢ်နီၣ်တၢ်ဘျးအိၣ်အါအလီၢ်န့ၣ် ယဘၣ်သးလၢ ဆှၢလီၤတၢ်ပီးတၢ်လီဒ်အမ့ၢ်ဝဲဒၣ်ဃဲၣ်ဧိၤကွါဧိၤ ဒိၣ်ဧိၤ ပီၤဒူပီၤဆိ ဒ်သိးဒီးပကမၤလ့ၤမၤပျီ ဒ်သိးပကခွဲးသိၣ်ခွဲးပျီတၢ်ကသ့အဂီၢ်န့ၣ် ယဘၣ်သးဆှၢလီၤယကဂၤဒ်သိးဒီး တၢ်ပီးတၢ်လီဖဲန့ၣ် မ့ၢ်နုာ်နုာ် တုၤလၢ ပအခီပညီ ပကနုာ်ဒၣ်ဝဲဒ်သိးဒီး တၢ်လၢအနီၣ်အဘျး တၢ်လၢမၤနီၣ်မၤဘျးပှၤသ့ၣ်တဖၣ်ဒ်သိးဒီး ပမၤတၢ်ကသ့ ပခွဲးသိၣ်ခွဲးပျီ မၤရှဲမၤပျီတၢ်ကသ့အဂီၢ်န့ၣ် ယဘၣ်သးလၢ ဆှၢလီၤယတၢ်ပီးတၢ်လီ တၢ်စုဖီခီဖီဃဲၣ်ဧိၤကွါဖဲန့ၣ် မ့ၢ်နုာ်ယဲၢ်ပူၤ ဘၣ်မနုၤဃိလဲၣ် ပှၤတနီၤနီၤခီန့ၣ် ဘၣ်အိၣ်လၢတၢ်ဘၢၣ်စၢၤန့ၣ်ဒီး မ့ၢ်ဖဲလဲၣ်တဂၤအဂံၢ်ကဆူၣ်လဲၣ် ဖဲလဲၣ်တဂၤအဂံၢ်ကဂ့ၤလဲၣ် ဖဲလဲၣ်တဂၤကနုာ်လဲၣ် ဖဲလဲၣ်တဂၤကဃၣ်လဲၣ် လၢဘၣ်အိၣ်လၢတၢ်ဘၢၣ်စၢၤဝဲန့ၣ်ဒီး မၤသးမ့ၢ်အဝဲန့ၣ် ကဲထီၣ်က့ၤတၢ်ထံၣ်ကမူၣ်ထံၣ်ကမၣ် နာ်က့ကန့ၣ်သ့ကလီၤ. တခီတခီဂံၢ်မ့ၢ်ဆူၣ်ဝဲ ဂံၢ်မ့ၢ်နၢဝဲဒီး ဒ်သိးဒီးအခီပညီ ကကဲထီၣ်က့ၤဒၣ်ဝဲတၢ်တမံၤဃီဒီး မ့ၢ်ဟါမၢ်ဒီးကဟါမၢ်ဝဲဒၣ်ဝဲတခီခီအၢယၤန့ၣ် ယဘၣ်သးလၢ ပှၤဘၣ်မူဘၣ်ဒါလၢ KTLA တကပၤန့ၣ် ကွၢ်ထံကွၢ်ဆးတၢ်ဒီး ဒုးပီၣ်တဲသကိးလၢ တၢ်လီၢ်လၢတၢ်ဘံဘူကၠီၤဃာ်နၤအလီၢ်န့ၣ် အဝဲန့ၣ်ဂုာ်ကျဲးစၢး ဆှၢလီၤယတၢ်ဖိတၢ်လံၤတၢ်ပီးတၢ်လီ ဒ်သိးဒီးအဝဲန့ၣ် ပှၤလၢအမ့ၢ်ဘၣ်ကိးမ့ၢ်ဘၣ်ဖဲးမ့ၢ်ဘၣ် မၤလ့ၤမၤပျီဒီးမၤတၢ်ကသ့အဂီၢ်မး ယအဲၣ်ဒိးတဲအီၤဒ်န့ၣ်. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် တကတီၢ်ညါအံၤန့ၣ် တၢ်ဂ့ၢ်တၢ်ကျိၤလၢယဒိးန့ၢ်ဘၣ်ဝဲဒၣ်ဃိးခါခွံခါဝဲအံၤန့ၣ် ပကပဲာ်ထံနီၤဖးသကိးဒီး အလိၣ်လၢမနုၤလဲၣ် ဒီးပကစၢဒုးသ့ၣ်ညါဘၣ်လိာ်သး မ့ၢ်ဒၣ်ယတၢ်ဃ့ကညးန့ၣ်လီၤ. လၢခံ ယွၤကဆိၣ်ဂ့ၤပှၤလၢအကွၢ်တၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ကိးဂၤဒဲး မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. တၢ်ဘျုးလီၤ.